ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် တဂီၤညါ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်ဖဲမဟါတနံၤနီၤ, ယကပာ်ဖျါထီၣ်ဆိပှၤတိခိၣ်တဒူၣ်, တၢ်တဒူၣ်အံၤန့ၣ်ဒီး ဆှၢဃီၤဝဲဒၣ်စ့န့ၣ် နီၢ်ကီၢ်န့ၣ်လၢ December 28 သီလံ, ကွံာ်လဲၤဘျါထီနီၤ တၢ်ကဲထီၣ်တၢ်ကီတၢ်ခဲတစဲးဖိနီၤ, တၢ်ပိာ်ဝံၤက့ၤဝဲဒၣ်ဖဲမဟါတနံၤလီၤနီၤ. ပှၤလၢအမၤစၢၤတၢ်န့ၣ် အမံၤအသၣ်န့ၣ် အိၣ်ဝဲဒၣ်ဒ်အံၤနီၤ, တိခိၣ်တဂၤန့ၣ် ကိးဝဲဒၣ်အမံၤလၢ စီၤအလွံၢ်ဒီးပှၤဟံၣ်ဖိဃီဖိ မၤစၢၤတပီၢ် 50, ဝံၤဘျီန့ၣ် စီၤဝါဒိၣ်ခံပီၢ်, စီၤအဲၣ်ကီၢ်တပီၢ်, ဖံဟဲဖီတပီၢ်, စီၤထူတပီၢ်, စီၤမီၤစဲၤတပီၢ်, စီၤဖိလံခံပီၢ်, သူလ့ၤဖီတပီၢ်, နီၢ်ထူဝါဖီတပီၢ်, စီၤဖ့ဖ့တပီၢ်, စီၤမိၤစဲးခံပီၢ်, သူလ့ၤဖီမိၢ်သၢပီၢ်, နီၢ်ဆံးဒီးပှၤဟံၣ်ဖိဃီဖိခံပီၢ် 10, ဖံ Catherine ယဲၢ်ဘး, တံ Thomas အိၣ်ဝဲဒၣ်လၢ Omaha တပီၢ်, ဝံၤဘျီန့ၣ်ဒီး ပှၤလၢအတပာ်ဖျါမံၤဘၣ်န့ၣ် အိၣ်ဝဲဒၣ်တမ့ၢ်ဘၣ်နီၤ, တပာ်ဖျါမံၤဘၣ်တဂၤ မၤစၢၤဝဲဒၣ်ခံပီၢ်, ဝံၤဘျီန့ၣ်ဒီး အဝဲဒၣ်ဒူၣ်ဖိထၢဖိတဒူၣ်နီၤ မၤစၢၤဝဲဒၣ်နွံပီၢ် 50 န့ၣ် အဝဲဒၣ်တပာ်ဖျါအမံၤစ့ၢ်ကီးဘၣ်န့ၣ်လီၤ. ဒီးပှၤလၢအတီခိၣ်ရိၣ်မဲနီၤ လၢတၢ်ထၢကျိၣ်ထၢစ့တဘျီညါအံၤ ပကိးဝဲဒၣ်အမံၤလၢ နီၢ်မုၣ်ဂ့ၤန့ၣ်လီၤ. ဒီးအဝဲဒၣ်စ့န့ၣ် ဆှၢဃီၤဝဲဒၣ်ခဲလၢာ်ခဲဆ့န့ၣ် န့ၢ်ဝဲဒၣ်စ့ 940,000, ဝံသးစူၤ 947,059 ဘး, 947,059 ဘးန့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ Saint Louis နီၤ လၢ Missouri ကီၢ်အမဲရကၤန့ၣ်လီၤ. ဒီးအကျိၣ်အစ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ်လၢတိခိၣ်တခါန့ၣ် မၤစၢၤဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ပှၤလၢအစံၣ်တၢ်ဒုးသ့ၣ်တဖၣ်န့ၣ် တၢ်အီၣ်တၢ်အီပှ့ၤ 104059 ဘး, ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤဝဲဒၣ် ပှၤသုးဖိသ့ၣ်တဖၣ်အမိၢ်ထူပှဲၤ လၢသုးခိၣ်နၢၤဒါတကပၤန့ၣ် 100,000, ဝံၤဘျီန့ၣ် ဆူမဲာ်ညါတခါန့ၣ် အဝဲဒၣ်မၤစၢၤဝဲတၢ်ချံတၢ်သၣ်ပှ့ၤ လၢသုးခိၣ်နၢၤဒါတကပၤန့ၣ် 700,000, ဝံၤဘျီန့ၣ် အစ့အိၣ်တ့ၢ်က့ၤ 45,000 ပီၢ်န့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပဒီပုၢ်ဒီဝဲၢ်သ့ၣ်တဖၣ် အိၣ်ဝဲဒၣ်လၢ Saint Louis နီၤ လၢ Missouri ကီၢ်အမဲရကၤ အတၢ်မၤစၢၤန့ၣ်လီၤ. ပှၤတီခိၣ်ရိၣ်မဲမ့ၢ်ဝဲဒၣ် နီၢ်မုၣ်ဂ့ၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်ကဒီး, ဆူမဲာ်ညါတဂၤကဒီးန့ၣ် အအံၤတဒူၣ်အံၤနီၤ အဝဲဒၣ် ပှၤမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, ထူဒိၣ်န့ၣ် 20, နီၤ ဆၢဆံၣ်န့ၣ် တပီၢ်, ကီၢ်ဆၢန့ၣ် 20, ကျိၣ်ကွဲၤထူန့ၣ်တပီၢ်, မူဂ့ၤထူန့ၣ်တပီၢ်, ခ့ၣ်အူန့ၣ် 40, အါဖဲန့ၣ် 50, ဘျီန့ၣ် ထူဂ့ၤန့ၣ် 470, နီၤ ပှၤလၢအမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Lincoln, Nebraska ကီၢ်အမဲရကၤန့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤလၢအမၤဝဲဒၣ်တၢ်လၢဆီညၣ်ယိာ်, အခီပညီမ့ၢ်ပှၤလၢအလဲၤဖံးတၢ်မၤတၢ် လၢဆီညၣ်ယိာ်သ့ၣ်တဖၣ်ကရၢကရိထီၣ်အသး, ဆှၢဃီၤဝဲဒၣ်စ့န့ၣ်လီၤ. စ့ဆှၢဃီၤဝဲဒၣ်လၢယစုပူၤန့ၣ်ဒီး 289,036 ဘး ဒီး 26 စတၢၣ်, 26 စတၢၣ်ဟါဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 289,036 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအဆဲးကျိးဒီးယၤန့ၣ်ဒီး ယဆိကမိၣ်သးကမ့ၢ်လၢထူဂ့ၤလီၤနီၤ. အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ် တၢ်ချံတၢ်သၣ်အပှ့ၤန့ၣ် 260,000, 260,000 မ့ၢ်ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 27,036 ဘးန့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမၤတၢ်လၢဆီညၣ်ယိာ်သ့ၣ်တဖၣ် အတၢ်ပာ်ဖှိၣ်သး ဆှၢဃီၤဝဲဒၣ်တၢ်မၤစၢၤ အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ Lincoln, Nebraska ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဒူၣ်အံၤန့ၣ် အကဲဝဲဒၣ်ဒူၣ်ဖိထၢဖိ, ဒူၣ်ဖိထၢဖိကိးဝဲဒၣ် မ့ၣ်အူ, ဒီးအပှၤဟံၣ်ဖိဃီဖိ, အဝဲအိၣ်ဝဲဒၣ်လၢ Fort Wayne, Indiana ကီၢ်အမဲရကၤ, ဆှၢဃီၤဝဲဒၣ်စ့လၢယစုပူၤန့ၣ် 427,783 ဘးဒီး 1 စတၢ်, 1 စတၢ်, 1 စတၢ်ခါဒီးလဲၤထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 427,783 ဘးန့ၣ်လီၤ. ဒီးအဝဲဒၣ် ပှၤစ့ကစၢ်မၢလီၤဃာ်ယၤဒ်အံၤ, တဲဝဲဒၣ်တိာ်ခိၣ်တခါန့ၣ် မၤစၢၤဝဲဒၣ် တၢ်ချံတၢ်သၣ်အပှ့ၤ လၢကယါဒုၣ်ဒါအဂီၢ်န့ၣ် 400,000 တီတီ, ဝံၤဘျီန့ၣ်ဒီး အဝဲဟ့ၣ်လီၤယၤ 20,000 လၢတၢ်စံးထီၣ်စံးလီၤအဂီၢ်, ဒီးစ့အိၣ်တ့ၢ်က့ၤဝဲဒၣ် 783 ဘးန့ၣ် အဝဲဟ့ၣ်လီၤ ယဖိခွါဒူဒူဆၢအကိာ်ပှ့ၤန့ၣ်လီၤ. အဝဲအံၤမ့ၢ်ဝဲဒၣ်မ့ၣ်အူ ဒီးအပှၤဟံၣ်ဖိဃီဖိသ့ၣ်တဖၣ် အိၣ်ဝဲဒၣ်လၢ Fort Wayne, Indiana ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, တၢ်တဂၤအံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢကၠီပံၤအ့ ဒီးအပှၤဟံၣ်ဖိဃီဖိ, ကၠီပံၤအ့ ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ ဝ့ၢ် High Point လၢ North Carolina ကီၢ်အမဲရကၤန့ၣ်လီၤ. အဝဲဆှၢဃီၤဝဲဒၣ်စ့လၢယစုပူၤန့ၣ် 165,531 ဘးဒီး 93 စတၢ်, 93 စတၢ်ခါဒီး ယဆိကမိၣ်တၢ်န့ၢ်ကထီၣ်ဘးတဘးနီၤ, အမ့ၢ်တထီၣ်ဘးဘၣ်ဆၣ်နာ်က့ဒီးကဘၣ်မၤထီၣ်ဘးန့ၢ်ဆူၣ်လီၤ. ကဲဝဲဒၣ်စ့ 165,532 ဘးနီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ပှၤစ့ကစၢ်မၢလီၤဃာ်ယၤ တဲဝဲဒၣ်ဒ်အံၤ, မ့ၢ်ဟ့ၣ်လီၤမၤစၢၤဝဲဒၣ် တၢ်ချံတၢ်သၣ်အပှ့ၤလၢသုးခိၣ်နၢၤဒါတကပၤန့ၣ် 150,000 တီတီ, ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 15,032 ဘးန့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကၠီပံၤအ့ ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢဝ့ၢ် High Point, North Carolina ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ် အဝဲဒၣ်အကိးလီၤဝဲဒၣ်အတၢ်မၤစၢၤကရူၢ်န့ၣ်ဒ်အံၤ, အမဲရကၤ San Diego အပှၤတဝၢ ဝံၤဘျီန့ၣ် ကွဲးလီၤဝဲဒၣ်လၢတံတလိဒိပၢ် အိၣ်ဝဲဒၣ်လၢ USA San Diego ကဲဝဲဒၣ်လၢပှၤတဝၢအခၢၣ်စးကိးဂၤဒဲး, ဆှၢဃီၤဝဲဒၣ်စ့န့ၣ်လၢအဝဲ ဆၣ်လိၣ်မူအစုပူၤ စ့ခဲလၢာ်န့ၣ် 400,363 ဘး, 400,363 ဘး, ဒီးစ့သ့ၣ်တဖၣ်အံၤန့ၣ် အဝဲဒၣ် မၤစၢၤဝဲဒၣ် ပှၤဃ့ၢ်မှံဟးဖျိးတၢ်ဒုးသ့ၣ်တဖၣ်လၢသုးက့ဃုန့ၣ် ယဆိကမိၣ်သးကမ့ၢ်လၢတၢ်အီၣ်တၢ်အီပှ့ၤလီၤ. ခဲလၢာ်န့ၣ် 400,000 တီတီ, ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 363 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တံတလိဒိပၢ် အိၣ်ဝဲဒၣ်လၢ San Diego လၢကီၢ်အမဲရကၤ ပှၤတဝၢကိးဂၤအခၢၣ်စး အတၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ် အဝဲဒၣ် ပှၤသ့ၣ်တဖၣ်အံၤန့ၣ် မၤစၢၤတၢ် တပာ်ဖျါအမံၤဘၣ်နီၤ. တဲဝဲဒၣ်ပှၤလၢတပာ်ဖျါအမံၤဘၣ်သ့ၣ်တဖၣ် အိၣ်ဝဲဒၣ်လၢဝ့ၢ်န့ၣ်လၢ Hobart လၢ Tasmania ကီၢ်အီစထြ့လယါ ဆှၢဃီၤဝဲဒၣ်စ့နီၤလၢ ဒီပုၢ်ဝဲၢ်မုၣ်တဂၤအစုပူၤနီၤ ပကိးဝဲဒၣ်အမံၤလၢ နီၢ်ဘြ့ ဆှၢဃီၤဝဲဒၣ်စ့ 35,000, စ့ 35,000 အံၤန့ၣ် အဝဲပှၤစ့ကစၢ်န့ၣ် မၢလီၤဃာ်ဝဲဒၣ်ဒ်အံၤ, မၢမၤစၢၤဝဲဒၣ်ကၠီဒိၣ်လၢအဘၣ်ဒိတဂၤန့ၣ် 150,000, ဝံၤဘျီန့ၣ် ခံခါတခါန့ၣ် မၤစၢၤဝဲဒၣ်ကျိခးကဘီယူၤအဂီၢ်န့ၣ် 100,000, ဝံၤဘျီန့ၣ် မၤစၢၤဝဲဒၣ်ပှၤဃ့ၢ်မှံဟးဖျိးသ့ၣ်တဖၣ်တၢ်အီၣ်တၢ်အီပှ့ၤန့ၣ် 50,000, ဒီးဝံၤဘျီန့ၣ်ဒီး အဝဲစ့အိၣ်တ့ၢ်က့ၤ 5,000 န့ၣ် တဲဝဲဒၣ် အဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤမၤစၢၤတၢ်လၢတပာ်ဖျါမံၤဘၣ်သ့ၣ်တဖၣ် အိၣ်ဝဲဒၣ်လၢဝ့ၢ် Hobart, Tasmania ကီၢ်အီစထြ့လယါ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်ကဒီးနီၤ, တၢ်တဒူၣ်အံၤန့ၣ် အဝဲဆှၢဃီၤဝဲဒၣ်စ့လၢသရၣ်စိစိအစုပူၤ 400,000, စ့ 4000 အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ ကိးဝဲဒၣ်မံၤလၢဖိဒါဝါ မၤစၢၤဝဲဒၣ်ယဲၢ်ပီၢ် 10, ဆီဒါ မၤစၢၤဝဲဒၣ်ယဲၢ်ပီၢ်, ဖးအံ မၤစၢၤတပီၢ် 20, အဲၣ်ဆၢ တပီၢ် 20, သးအ့ 50, ခဲလၢာ်န့ၣ်ကဲဝဲဒၣ်စ့ တမၢဒီးသၢပီၢ်. ပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Texas ကီၢ်အမဲရကၤန့ၣ်လီၤ. စ့န့ၣ်ဒိးန့ၢ်ဘၣ်ဝဲဒၣ်လၢပှၤဟဲဟ့ၣ်လီၤယၤန့ၣ် 4000 တီတီ. ဝံၤဘျီန့ၣ်ဒီး ယဆိကမိၣ်သးပှၤတီခိၣ်ရိၣ်မဲဒုးကမ့ၢ်ဖိဒါဝါလီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ် တၢ်ချံတၢ်သၣ်အပှ့ၤ မၢလဲၤဟ့ၣ်လီၤဝဲဒၣ် သုးခိၣ်ဘးဝါန့ၣ် 4000 ခဲလၢာ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီးမ့ၢ်ဝဲဒၣ် ဖိဒါဝါ, ဆီဒါ, ဖးအံ, အဲၣ်ဆၢ, သးအ့သ့ၣ်တဖၣ် အိၣ်ဝဲဒၣ်လၢ Texas ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးအနီၢ်ကီၢ်န့ၣ် ပှၤဆှၢဃီၤစ့အိၣ်တဒူၣ်ဒံးနီၤ ကဲဝဲဒၣ်ပှၤမၤတၢ် ယဆိကမိၣ်သးကမ့ၢ်ပှၤမၤတၢ်လၢဘီကီးလီၤ. ဘၣ်ဆၣ်နာ်က့ဒီး ယသံကွၢ်အီၤ အဝဲဒၣ်တတဲယၤဒံးဘၣ်နီၤ စ့သ့ၣ်တဖၣ်န့ၣ် ကမၤဝဲဒၣ်လၢအကျိၤအကျဲမတၤဒ်လဲၣ်. အဃိသတးဒီးန့ၣ်ဒီး ယကဖးဖျါထီၣ်န့ၢ်က့ၤအသုဝဲသ့ၣ်တဖၣ် လၢခံတဘျီန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ်သ့ၣ်တဖၣ် အမံၤအသၣ် လၢမုၢ်တဂီၤညါအံၤန့ၣ်လီၤ. စံးဘျုးစံးဖှိၣ်ဘၣ်သုကိးနီၢ်ဂၤဒဲး လၢသုဆှၢဃီၤတၢ်မၤစၢၤန့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.